ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဂၤဒဲးနီၤ, အဝဲ ယသကိးတဂၤဒိဆှၢန့ၢ် video လၢတၢ်လီၢ်လၢ ပှၤကမၤဝဲဒၣ်တၢ်ပၢၢ်ဆၢမုၢ်နံၤအလီၢ် ဖဲကျိၣ်ယီၢ်လ့န့ၣ် ပထံၣ်ဘၣ်လၢအဝဲ အိၣ်အိၣ်ဆိးဘၣ်စၢၤဒၣ်ဝဲ, ပထံၣ်ဘၣ်လၢ အတၢ်ကတဲာ်ကတီၤထီၣ် တၢ်ကယၢကယဲထီၣ် တၢ်မၤလၤကပီၤ ကညီတၢ်ပၢၢ်ဆၢမုၢ်နံၤတဘျီညါအံၤန့ၣ် ယဲယပတြၢၤဒိၣ်မးလီၤ. အဒိဒ်သိးဒီးလၢ video ပူၤခဲကိာ်နီၤ သုကထံၣ်ဘၣ် တိၤလၢဘၣ်တၢ်ခီန့ၣ် လၢညါန့ၣ် ပလဲၤန့ၣ် ပကတဲတ့ၢ်မးလၢတၢ်လၢအလၢာ်တၢ်ဆၢကတီၢ်ဒိၣ်ကတၢၢ်နီၤ မ့ၢ်တၢ်လဲၤအိၣ်ခိးတၢ်ဖဲထံကျိနံၤ ခီဖျိလၢတိၤတအိၣ်ဘၣ်အဃိသတးန့ၣ် လၢညါယလဲၤတဝီန့ၣ် ယအိၣ်ခိးတၢ်ဖဲသူမှဲနံၤန့ၣ် တၢ်ပှၤကညီအါအံၤနီၤ ပှၤလၢအိၣ်ခိးတၢ်ပှဲၤပှဲၤသူမှဲနံၤန့ၣ် ချံလၢတီဆှၢပှၤကညီန့ၣ်အိၣ်စှၤ တၢ်တဘျီန့ၣ် ပကတဲတ့ၢ်မးလၢ အိၣ်ထီၣ်လၢယသးပူၤနီၤ အိၣ်ထီၣ်လၢယသးပူၤန့ၣ် ကြၢးဘၣ်မးလၢကအိၣ်ဒီးတိၤ, တိၤခီမးနီၤ တဲအီၤညီညီဖိလၢပှၤခီဝဲသ့ ကကန့ၣ်န့ၣ် ဒီးဖဲန့ၣ်ခါန့ၣ် ဖဲဆၢကတီၢ်ခါန့ၣ် သူမှဲကျိဝဲတဒိၣ်ဒ်သိးဒီးတၢ်စူၤခါဘၣ်. အဃိသတးဒီး ယဆိကမိၣ်သးလၢနတ့တိၤန့ၣ်သ့လီၤ. ဒီးတုၤမ့ၢ်လၢယဆိကမိၣ်ယဲန့ၣ်ဝံၤဘျီ တၢ်တနံၣ်ညါအံၤန့ၣ် ပှၤတ့ထီၣ်တိၤနၤဧၢ တိၤခီတိၤဝၣ် အဝဲန့ၣ်ကဲထီၣ်လီၤ, ကဲထီၣ်လီၤ ယဆိကမိၣ်သး တၢ်မ့ၢ်တၢ်ဟီဒီး ကဘၣ်အိၣ်ဒီး security တဒူၣ်အသုးနၤ ယဆိကမိၣ်သးဒ်သိးဒီး lifeguard မးနီၤ, ပှၤလၢခိးကွၢ်ထွဲပှၤခီတိၤသ့ၣ်တဖၣ် ဘၣ်တဘၣ်မ့ၢ်ကလီၤတဲာ်ဘၣ်ဖုးလၢ ထံကျါမဒုမတၤကအိၣ်ဧါ ကကန့ၣ်မးနီၤ. အဃိသတးပဘၣ်ယိၣ်တၢ် ဒီး phone ဖျၢၣ်ယါလဲၤဟီလဲၤဆီလီၤဒီး တလိၤတဆှီ အဃိသတးဒီးန့ၣ် ပထံၣ်ဘၣ်လၢအိၣ်ဒီးတိၤဝၣ်န့ၣ်ဒီး ပသးမုာ်လီၤ. ဒ်သိးဒီးယသကိးဂၤ report ဝဲဒၣ်န့ၣ်လီၤ. ခဲကသုကထံၣ်ဘၣ် အိၣ်ဒီးတိၤခီက့ၤ အိၣ်ဒီးချံလၢတီဆှၢပှၤကညီက့ၤ အဝဲန့ၣ်ပကွၢ်န့ၣ် လီၤမုာ်သူၣ်မုာ်သးလီၤ. အဝဲန့ၣ် ဒ်သိးဒီးယတၢ်တိာ်ပာ် ဒ်သိးဒီးယတၢ်ထံၣ်အသိးန့ၣ် ကဲထီၣ် အဝဲန့ၣ်ဘၣ်သးမုာ်လီၤ. ဒီးအဂၤတခါကဒီးန့ၣ် ပထံၣ်ဘၣ်လၢတ့ထီၣ်ဝဲဒၣ် တၢ်ဟးလီၢ်, တၢ်ဟးလီၢ်န့ၣ် ကနါလီၤ. အိၣ်ဒီးအပတီၢ်မူးမူးနီၢ်နီၢ်, အကပိာ်ကပၤန့ၣ် တမ့ၢ်ဒူၣ်ဝဲဒၣ်ဒ်သိးလၢညါပှၤဒူၣ်ဝဲဒၣ်လၢ အဝဲ တလးအီၣ်လၣ်ဘၣ်အီၤ ပှၤတဂၤ လၣ်ခဲး ဒ်သိးဒီးပှၤဒုးထီၣ်ဟံၣ်ခိၣ်ကးဘၢဝဲယဲန့ၣ်တမ့ၢ်ဘၣ်. ဒူၣ်ထီၣ်ဝဲဒၣ်ဒီး ice block မူးမူးနီၢ်နီၢ်လီၤ. ဒီးတၢ်အလီၢ်အကျဲသ့ၣ်တဖၣ်န့ၣ် တ့ဝဲဒၣ်ဒီးထး တၢ်ခိၣ်ဒုးသ့ၣ်တဖၣ်န့ၣ် ကနါလီၤ တၢ်တနံၣ်ညါအံၤ ပကွၢ်ဃီန့ၣ် အဃိသတးဒီးအဝဲန့ၣ် ပဘၣ်စံးဘျုးဘၣ် ခိၣ်နၢ်လၢ အရဲၣ်ကျဲၤတၢ်သ့ၣ်တဖၣ် ဒီးတၢ်ဟးလီၢ် 15 ဖျၢၣ်န့ၣ်ဒုး မ့ၢ်ယဲတယၢၤဃီန့ၣ် ပတဲတဘၣ် ဘၣ်ဆၣ်နာ်က့ဒီး ကိးညါန့ၣ်တအိၣ်နီတဖျၢၣ်ဒံးဘၣ်. ပတဲလိၤလိၤမး ကိးညါန့ၣ်လၢတအိၣ်နီတဖျၢၣ်ဒံးဘၣ်. အဃိသတးဒီးအဝဲန့ၣ် ဂ့ၤဒိၣ်မးလီၤ တၢ်တခါန့ၣ် လၢယတၢ်ထံၣ်န့ၣ် ယကွၢ်ဃဲဃဲဃဲန့ၣ် ကဘၣ်သူကျိၣ်သူစ့ဖးအါဖိညါ လၢ တၢ်ပၢၢ်ဆၢမုၢ်နံၤအဂီၢ်တဘျီညါအံၤ, အဃိသတးဒီးန့ၣ်ဒီး ပဟ့ၣ်ဂံၢ်ဟ့ၣ်ဘါက့ၤပခိၣ်နၢ် ဒ်သိးဒီးယတဲတ့ၢ်လံန့ၣ်လီၤ. မ့ၢ်သ့န့ၣ် မၤဃးဒီးတၢ်မၤဘူၣ်ဒၢနီၢ် ခံဖျၢၣ်သၢဖျၢၣ်ဟးဆီလီၤ လၢပှၤအိၣ်လီၢ်အါအါန့ၣ် တတီၤတဖျၢၣ်တတီၤတဖျၢၣ်ကန့ၣ်မး ယဆိကမိၣ်သးလၢပှၤလၢအလဲၤသ့ၣ်တဖၣ်န့ၣ် အဲၣ်ဒိးမၤစၢၤ အဲၣ်ဒိးဟ့ၣ်တၢ်မၤဘူၣ်တၢ်ဃီ, အဃိသတးဒီးအဝဲန့ၣ် ကမ့ၢ်တၢ်ဂ့ၤမးနီၤ ယဟ့ၣ်ကူၣ်ကန့ၣ်လီၤ. ဘၣ်ဆၣ်နာ်က့ဒီး ယတထံၣ်လိာ်သးဒီးခိၣ်နၢ်နီတဂၤဘၣ်, ယတသ့ၣ်ညါက့ၤကီးဘၣ်. မ့ၢ်မတၤတဂၤကဲခိၣ်နၢ်ဖဲန့ၣ်လဲၣ် ပှၤတီခိၣ်ရိၣ်မဲဖဲန့ၣ်န့ၣ် မတၤတဂၤလဲၣ်. အဃိသတးဒီးန့ၣ် အဝဲန့ၣ်မ့ၢ်ဒၣ်ယတၢ်ဟ့ၣ်ကူၣ်နီၤ, ပှၤလၢအလဲၤသ့ၣ်တဖၣ်န့ၣ်ဒီး မ့ၢ်အဲၣ်ဒိးမၤစၢၤတၢ်တကထၢလီၤဒၣ်ဝဲတၢ်တိၢ်မၤဘူၣ်ဖဲန့ၣ်န့ၣ်, 1 ဘးမ့ၢ်ဂ့ၤ, 10 မ့ၢ်ဂ့ၤ, 5 ဘးမ့ၢ်ဂ့ၤ, 20 မ့ၢ်ဂ့ၤ, တပီၢ်မ့ၢ်ဂ့ၤ ဆွံလီၤလၢတၢ်မၤဘူၣ်ဒၢပူၤန့ၣ်, ယဆိကမိၣ်သးကန့ၢ်တနီၤတၢ်ဃီ, ပှၤလၢအလဲၤတၢ်သ့ၣ်တဖၣ်န့ၣ် ဒ်သိးဒီးယတဲတ့ၢ်လံ တမ့ၢ်ပှၤလၢအသူၣ်အၢသးသီဘၣ်. အဝဲန့ၣ်ဒီး ယကကတိၤဘၣ်ဃးဒီးတၢ်ပၢၢ်ဆၢမုၢ်နံၤအဂ့ၢ် ယိၤတဲဝဲဒၣ် ความคืบหน้า မ့ၢ်နီၤ, တၢ်လၢ စးထီၣ်ကဲထီၣ်လိၣ်ထီၣ်သးလံ တဘျီတကဲး တဘျီတကဲး အက့ၢ်အဂီၤသ့ၣ်တဖၣ်ကဲထီၣ်လံ, ဒီးမုၢ်နံၤမုၢ်သီန့ၣ်ဘူးထီၣ်လံ, ပှၤလၢအဲၣ်ဒိးမၤဘူၣ်တၢ်သ့ၣ်တဖၣ်န့ၣ်ဒီး မၤဘူၣ်မ့ၢ်ဆူၣ် မၤဘူၣ်ခီ, ဒီးမ့မ့ၢ်လၢယဲဒၣ်န့ၣ် မုၢ် 6 နံၤအဂီၢ်န့ၣ် ယကပတုာ်တၢ်တူၢ်လိာ်လီၤ. အိၣ်တ့ၢ်က့ၤတနံၤညါအံၤ မုၢ် 3 နံၤ မုၢ် 4 နံၤ ဒီးမုၢ် 5 နံၤ အိၣ်တ့ၢ်က့ၤသၢသီက့ၤလီၤ. ယကပတုာ်တၢ်တူၢ်လိာ်လီၤ. ဘၣ်မနုၤလဲၣ်န့ၣ် အဝဲ ခဲကတနွံန့ၣ် ကျိၣ်စ့သ့ၣ်တဖၣ်န့ၣ် ကဘၣ်စးထီၣ်လဲၤတၢ်လံ. တနီၤနီၤန့ၣ် ခဲခါအံၤန့ၣ် မ့ၢ်တဲလိၤန့ၣ် လဲၤဘၣ်စၢၤလံ, လဲၤလၢအကျိၤလဲၤလၢအကျဲလံ. အဃိသတးဒီး ပဃ့ကညးဘၣ်ဒီပုၢ်ဒီဝဲၢ်လၢ မ့ၢ်အဲၣ်ဒိးမၤစၢၤဒုး မၤစၢၤမ့ၢ်ချ့, မၤစၢၤခဲခါအံၤလီၤ. လၢဖဲတၢ်ဆၢကတီၢ်အိၣ်ဒံးအခါမ့ၢ်နီၤ. အဝဲန့ၣ် ဘိးဘၣ်ဆိပာ်စၢၤဒီပုၢ်ဒီဝဲၢ်တဂီၤညါအံၤထဲအံၤလီၤ. တၢ်ဘျုးလီၤ. ဝဲ တိၤပှၤကခီတဲာ်ဝဲ, ပ ပှၤကစီၤပှၤကညီန့ၣ် ဒီးတိၢ်ယဲဒီးချံယဲ, အိၣ်တစးမံၤညါ, ဝဲပှၤအီၣ်မ့ၤလီၤ ပှၤဖီတၢ်လီၢ်, ပှၤတူၢ်လိာ်ပှၤတမှံၤအီၣ်မ့ၤလီၤ, တစးဖျၢၣ်ဘၣ် အဝဲမၤသး, ထမံယိၣ်, ဝဲန့ၣ်လၢန့ၣ်ဃီန့ၣ် ကျဲပာ်ပှၤဒိလီၤလၢန့ၣ်လံ. အဝဲခိၣ်န့ၣ်တၢ်ဟးလီၢ်, ဖဲပှၤကလီၤ break အလီၢ်န့ၣ်, ပှၤတဲလီၤပှၤတမှံၤဂီၢ်တၢ်ဟးလီၢ်န့ၣ် အိၣ်ဝဲဒၣ် 15 ကဆိး ထံဆးမး လီၤတံၢ်လီၤဆဲးလီၤ. အဝဲပှၤကလီၤ break တ ground, ပှၤမၤဂ့ၤရူၢ်ရူၢ်လီၤတဝံၤတဘၣ်. ဝဲဘၣ်ဖဲပှၤဖံးတၢ်မၤ မၤတၢ်ဒံးအခါလီၤ. ကွၢ်ကၠိလၢန့ၣ် လံာ်မဲာ်ဖျၢၣ်ဝါဝါန့ၣ် Welcome to ကီၢ်သူလ့ၤန့ၣ်, ခဲကီးမး လဲၤမၤဘူးလီၤစဲးဖိ ဝဲပှၤတ့ ဘၣ်ဖဲပှၤတ့ထီၣ် တ့ပိာ်ပာ်ဒ်လီၤခါန့ၣ်. လဲၤဝါလီၤကွၢ်ကၠိဂၤဘျါဒီး တၢ်ဟးလီၢ်အပူၤမၤသးဒ်လဲၣ်. ပှၤတ့တဝံၤတဘၣ်ခါန့ၣ်, ပှၤလၢအထီဒါလီၤလၢဝဲယဒုးမ့ၢ်တသ့ဘၣ်ဒီး ထီၣ်ဝဲဒ်န့ၣ်, ကၢ်သိးလၢ ကီၢ်ချၢ design န့ၣ် ဝဲအိၣ်ယဲ, ပှၤတ့ဝဲလီၤတံၢ်လီၤဆဲးဂ့ၤမး, ပှၤလၢအကဆ့ၣ်နီၤ ကၢ်သိးဆ့ၣ်နီၤညီနုၢ်ဝဲဒီးအိၣ်ယဲ, အိၣ်ခံမျိုးသၢမျိုးညါ, ထံဆးလီၤ.